နံၤလၢအဂ့ၤနီၤ တဲဘၣ်ဒၣ်သုတၢ်ကစီၣ်တခါနီၤ အကဲဝဲဒၣ်ခီကီၢ်ပှၤကီၢ်ပယီၤပှၤမၤတၢ်ဖိဒီး အကဲဝဲဒၣ်ယိၤ ပှၤခီၣ်တၢ်ဘံၣ်တၢ်ဘၢဖိနီၤ ဒူသဝီပှၤခီၣ်တၢ်ဘံၣ်တၢ်ဘၢဖိအ့ၣ်လိာ်အသးမ့ၢ်နီၤ ဒီးဖဲန့ၣ် ဖဲလၢတၢ်အ့ၣ်လိာ်အသးဆၢကတီၢ်ဖဲန့ၣ်မ့ၢ်နီၤ ပှၤကီၢ်ပယီၤဖိန့ၣ် ဘၣ်ဝဲဒၣ်ဒီးကျိဒီးသံဝဲဒၣ်သၢဂၤ မ့မ့ၢ်လၢပှၤခီၣ်တၢ်ဘံၣ်တၢ်ဘၢဖိန့ၣ် ဘၣ်ဒိဝဲတဂၤမ့ၢ်နီၤ ဒီးတၢ်ဂ့ၢ်တၢ်ကျိၤတၢ်ကဲထီၣ်သးန့ၣ် ဖဲလၢ 27 သီတလါညါအံၤလီၤမ့ၢ်နီၤ လါယူၤ 27 သီ တၢ်လီၢ်တၢ်ကျဲန့ၣ် အကဲဝဲဒၣ် ဆၣ်ဆ့ၣ်ဆီၣ်ကီၢ်ခနၣ်ဖဲန့ၣ်မ့ၢ်နီၤ အကဲဝဲဒၣ်ယိၤကီၢ်ပူၤမ့ၢ်နီၤ အဝဲဒၣ် တၢ်ဂ့ၢ်တၢ်ကျိၤန့ၣ် အကဲဝဲဒၣ်ပှၤကီၢ်ပယီၤဖိန့ၣ်မ့ၢ်နီၤ ကွၢ်လီၤအမ့ၢ်ကအိၣ်အဂၤ 26 ဂၤဖဲန့ၣ်မ့ၢ်နီၤ တဲဝဲဒၣ်တၢ်မုၢ်ဟါလီၤဘျီ တၢ်အီသကိးသံယၤ အီသကိးသံဘျီတဒု အဝဲဒၣ် ကထူၣ်ကထီယါန့ၣ်မ့ၢ်နီၤ ညီနုၢ်ပှၤကညီလၢအမ့ၢ်အိၣ်ဘၣ်ဒီးပှၤကီၢ်ပယီၤဖိ ပယီၤကျါန့ၣ် အတီအံၤဘၣ်လီၤမ့ၢ်နီၤ အဝဲဒၣ် အဝဲမ့ၢ်အီသံးန့ၣ်မၤတၢ်စတဲကလဲၣ် မၤလုၢ်လၢ်ကလဲၣ်မ့ၢ်နီၤ အဝဲအီထီၣ်သံမ့ၢ်မူထီၣ်ဘျီန့ၣ်ဧါ အိးထီၣ်ဝဲဒၣ် Bluetooth န့ၣ်ဖးဒိၣ် အူဘျီတဒု တကးဒံးဘၣ်နီၤ ဘျီတဒု အိးထီၣ် သးဝံၣ်ပိာ်ဝဲခံန့ၣ် မၤတမ့ၢ်သးဝံၣ်ပိာ်ဝဲခံကလုာ်တလူၤတဃီ မၤသကိးဝဲယဲနီၤ ပှီၤပှီၤပှီၤသီကထူၣ်ကထီမ့ၢ်နီၤ ဘျီဖဲန့ၣ် ပှၤဒူဖိသဝီဖိလၢပှၤအိၣ်ဖဲတၢ်ခိၣ်တၢ်ဃၢၤဖဲန့ၣ်သ့ၣ်တဖၣ်န့ၣ် က့ၤနၤမ့ၢ်နီၤ တုၤလၢဖးဖီမုၢ်ဘျီ က့ၤနၤမ့ၢ်တန့ၢ်ဂ့ၤန့ၢ်အီၤဘျီဒီး အဝဲသ့ၣ်ပှၤတဲဘၣ်ဝဲဒၣ် ဒူသဝီဖဲန့ၣ် ပှၤခီၣ်တၢ်ဘံၣ်တၢ်ဘၢဖိသ့ၣ်တဖၣ်န့ၣ်မ့ၢ်နီၤ လၢကလဲၤမၤဘီၣ်အီၤပှၤသ့ၣ်တဖၣ်န့ၣ်မ့ၢ်နီၤ ဘျီဖဲန့ၣ် ပှၤဒူဖိသဝီဖိ ဒူသဝီခီၣ်တၢ်ဘံၣ်တၢ်ဘၢကျါန့ၣ်မ့ၢ်နီၤ လဲၤဘျီဒီး တဲဝဲဒၣ်ပှၤကီၢ်ပယီၤဖိဒီး တဲဘျီလၢခံဘျီကလီၤ ကဲထီၣ်တၢ်အ့ၣ်လိာ်မ့ၢ်နီၤ ကဲထီၣ်တၢ်အ့ၣ်လိာ်ဘျီဒီး ပှၤကီၢ်ပယီၤဖိကျါန့ၣ် အဝဲထုးထီၣ်ဝဲဒၣ်ဒီအမနုၤမတၤကန့ၣ်မ့ၢ်နီၤ ဘျီဒီး လၢအဝဲဒၣ်ပှၤခီၣ်တၢ်ဘံၣ်တၢ်ဘၢဖိသ့ၣ်တဖၣ်န့ၣ် ကဒီသဒၢလီၤက့ၤအသးဂီၢ် အဝဲသ့ၣ်တဖၣ်ပာ်ဒီးကျိဒီး ယါဖဲန့ၣ် ပှၤကီၢ်ပယီၤဖိဖဲန့ၣ်သံသၢဂၤမ့ၢ်နီၤ ဖဲတၢ်ကဲထီၣ်သးလီၤဖဲန့ၣ်ဘျီဒီး မ့မ့ၢ်လၢပှၤခီၣ်တၢ်ဘံၣ်တၢ်ဘၢဖိဝဲဒၣ်ဘၣ်ဒိဝဲဒၣ်တဂၤမ့ၢ်နီၤ အကဲဝဲဒၣ် တၢ်တခါဒီးအဝဲဒၣ် လိၣ်ဖဲလဲၣ်ဂၤ လိၣ်ဖဲလဲၣ်ဂၤဒီး ခဲခဲဒီးပကီၢ်ဘၣ် လိၣ်သမံသမိးအံၤဝဲယါန့ၣ်မ့ၢ်နီၤ လိၣ်ဖဲလဲၣ်ဂၤ လိၣ်ဖဲလဲၣ်ပာ် ဖဲလဲၣ်ပာ်မ့ၢ်နီၤ အကဲဝဲဒၣ်ပှၤကီၢ်ပယီၤဖိသ့ၣ်တဖၣ်န့ၣ် အါတက့ၢ်မ့ၢ်နီၤ အါတက့ၢ် ပမ့ၢ်တဲပှၤကီၢ်ပယီၤဖိဘျီဒီး ပှၤကီၢ်ပယီၤဖိဒီး ကီၢ်ပယီၤပူၤကလုာ်ဒူၣ်ဘျုးကလုာ် နာ်က့အလီၤဆီဒၣ်ပယီၤ တမ့ၢ်ယတဲဆါဘၣ်မ့ၢ်နီၤ ပှၤကညီလၢမ့ၢ်အိၣ်ပူၤဘၣ်ပူၤဃီပယီၤ တနီၤကျါပာ်ယမ့ၢ်နီၤဒီး ကလုာ်ဒူၣ်လၢအဂၤနာ်က့ ပာ်ယမ့ၢ်အိးထီၣ်သံဘျီန့ၣ် ကထူၣ်ကထီယါန့ၣ်မ့ၢ်နီၤ မ့ၢ်ထံၣ်ဘၣ်တၢ်ကါအံၤဘျီမး ကဆှီလီၤအသးကဲ ယဆိကမိၣ်တနီၤဒ်တဆှီဘၣ်နီၤ နာ်က့သ့ၣ် အကဲဝဲဒၣ်လၢပှၤကညီလၢအမ့ၢ်ကၠီၣ်နါကၠီ သူၣ်ပ့ၢ်သးဆှါသ့ၣ်တဖၣ်န့ၣ်မ့ၢ်နီၤ ဟဲကွၢ်လီၤ comment န့ၣ် ဆိးကျၢၤသး စံးကျၢၤသးဝဲဒီဒူၣ်ဒီထၢနီၤ OK တၢ်ဂ့ၢ်တၢ်ကျိၤဒုးအိၣ်ဝဲတတုၤလီၤမ့ၢ်နီၤ တၢ်ဘျုးနီၤ. Thank you for watching.